ဘျုးကစၢ်ယွၤဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်ယွၤပှၤမိၢ်ကိးဂၤဒဲး လၢအိၣ်လၢကစၢ်အခီၣ်ထံးမဲာ်ညါ လၢဆၢကတီၢ်ခဲအံၤသ့ၣ်တဖၣ်, မ်ယွၤလၢအမူဝဲတဂၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဖဲယလဲၤတၢ်တတီၤ, ဒီးယထံၣ်လိာ်ယသးဒီးဖုတဂၤ, ဒီးယထံၣ်လိာ်ယသးအဆၢကတီၢ်န့ၣ် ကမ့ၢ်ဝဲဒၣ်လၢနံၤအဆၢကတီၢ်, ဒ်သိးဒီးပဆၢဂ့ၤဆၢဝါလိာ်ပသးနံၤလၢအဂ့ၤလီၤ. ယနာ်က့ လၢ ပတဲလဲၣ်လၢတၢ်အဲၣ်ဘၣ်ပဖုတဂၤအံၤအဖီခိၣ်န့ၣ် ယဆၢဂ့ၤဆၢဝါအီၤ အဖုဧၢ, နံၤလၢအဂ့ၤလီၤ. အဖုတဂၤအံၤလၢ တၢ်သးဒီဖျၢၣ်အပူၤန့ၣ် အဝဲဒၣ်ကွၢ်ယၤဒီးက့ၤသံကွၢ်ယၤ, လံၤခွါဧၢ, နံၤလၢအတဂ့ၤန့ၣ်အိၣ်ဧါ. လံၤခွါဧၢ, နံၤလၢအတဂ့ၤန့ၣ်အိၣ်ဧါ. ဒီးယသးကိးညါ ယတဲ ဖုတဂၤအံၤဒီး ယသံကွၢ်အီၤ ယဆၢဂ့ၤဆၢဝါအီၤ နံၤလၢအဂ့ၤလီၤဒီး ကဘၣ်က့ၤတဲဆၢယၤလၢ မ့ၢ် လံၤခွါဧၢ, နံၤလၢအဂ့ၤလီၤ. ယဲယၤန့ၣ် ယဆၢနၢ်ဟူဒ်န့ၣ်, နာ်က့အဝဲက့ၤစံးဆၢယၤ, တကးဒံးဘၣ် အဝဲက့ၤသံကွၢ်ကဒါက့ၤယၤ, လံၤခွါဧၢ, တၢ်လၢနံၤလၢအတဂ့ၤန့ၣ်အိၣ်ဧါ. ယသးတမုာ်ဘၣ်, ယသးတမုာ်ဘၣ်, ယဟဲက့ၤဒီး ယမံန့ၣ် ယမံယဆိကမိၣ်တၢ်အံၤ ယသးတမုာ်ဘၣ်. လၢခံဘီမးန့ၣ် ယက့ၤသ့ၣ်နီၣ်ထီၣ်က့ၤ အီ တၢ်လၢကစၢ်ယွၤတ့လီၤဝဲဒၣ်မုၢ်နံၤမုၢ်သီ, တၢ်လၢကစၢ်ယွၤတ့လီၤတၢ်ခဲလၢာ်ခဲဆ့သ့ၣ်တဖၣ်န့ၣ် ကစၢ်ယွၤတ့လီၤတၢ်ဝံၤခဲလၢာ်ခဲဆ့ အဝဲဒၣ်က့ၤကွၢ်က့ၤဝဲ, ဒီးထံၣ်ဘၣ်ဝဲလၢ တဲဒၣ်ဂ့ၤဝဲဒိၣ်မးန့ၣ်လီၤ. အီ မ့ၢ်စဲဃဲန့ၣ်လီၤ. အဃိသတးဒီး မုၢ်နံၤမုၢ်သီသ့ၣ်တဖၣ်ဒ်န့ၣ် မ့ၢ်တၢ်လၢအဂ့ၤ, ဘၣ်ဆၣ်သနာ်က့ ခီဖျိလၢပှၤကညီ တၢ်မ့ၢ်တၢ် ပှၤကညီအတၢ်အိၣ်သးသ့ၣ်တဖၣ်အဃိဒီး တဘျီဘျီန့ၣ် ပဒုးသ့ၣ်နီၣ်ထီၣ်က့ၤလိာ်ပသး လၢနံၤလၢအဂ့ၤ, ဂီၤလၢအဂ့ၤ, ဒီးဟါလၢအဂ့ၤ ဒ်န့ၣ်အသိးန့ၣ်လီၤ. ဒ်န့ၣ်အသိး ဂီၤဒီးကတီၢ်နၣ်ရံၣ်ခဲအံၤ ဒ်မၢကၢၢ်ပပုၢ်သရၣ်လၢပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်လံဝဲဒၣ်အသိးန့ၣ်ဒီး လံာ်စီဆှံခံတီၤ လၢအဝဲဒၣ်ဖးဖျါထီၣ်တ့ၢ်လံဝဲဒၣ်လၢအဆိကတၢၢ်ခံတီၤန့ၣ် အအံၤမ့ၢ်ဝဲဒၣ်တနံၤညါအံၤ ကစၢ်ယွၤသံကွၢ်ပဝဲဒၣ်သ့ၣ်တဖၣ်တၢ်သံကွၢ်, ကစၢ်ယွၤသံကွၢ်ပဝဲဒၣ်သ့ၣ်တဖၣ်တၢ်သံကွၢ်လိၤလိၤလီၤ. ဒ်လံာ်စီဆှံကစၢ်အကလုၢ်ကထါအသိးလီၤ. ဒီးသၢတီၤတီၤဒီးကတၢၢ်တတီၤန့ၣ် တနံၤညါအံၤအလီၢ်အိၣ်လၢပကဘၣ်က့ၤသံကွၢ်လီၤက့ၤပသးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်အခိၣ်သ့ၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါလၢဂီၤဒီးကတီၢ်နၣ်ရံၣ်ခဲအံၤကမ့ၢ်ဝဲဒၣ် three question, တၢ်သံကွၢ်သၢမံၤ, ယိယိဖိလီၤ, three questions, တၢ်သံကွၢ်သၢမံၤန့ၣ်လီၤ. ဖဲလၢပမၤလိမၤဒိးတၢ်, ဖဲလၢပထီၣ်ကၠိမ့ၢ်ဂ့ၤ, ပမၤလိမၤဒိးတၢ်မ့ၢ်ဂ့ၤ, လၢပကနုာ်လီၤတၢ်ဖံးတၢ်မၤမ့ၢ်ဂ့ၤန့ၣ်ဒီး ပအိၣ်ဒီး ဒ်သိးဒီးပကဒိးန့ၢ်ဘၣ် တၢ်အပတီၢ်သ့ၣ်တဖၣ်, တၢ်ဖံးတၢ်မၤအလီၢ်အလၤသ့ၣ်တဖၣ်အဂီၢ်န့ၣ်, ဒ်ပဝဲဒၣ်သ့ၣ်တဖၣ်ပတီၢ်အသိးန့ၣ် ပှၤတနီၤနီၤကဘၣ်ဒိးစဲး, ပှၤတနီၤနီၤကဘၣ်နုာ်လီၤ interview သ့ၣ်တဖၣ်, ပှၤတနီၤနီၤကဘၣ်တီၣ်ထီၣ်ဝဲဒၣ် ပကတဲလဲၣ် application သ့ၣ်တဖၣ်, ပအိၣ်ဒီးတၢ်သ့ၣ်တဖၣ်န့ၣ် ပလဲၤခီဖျိပူၤတ့ၢ်လံအီၤကိးဂၤဒဲးန့ၣ်လီၤ. ဒီးဒ်တၢ်သံကွၢ် တၢ်စံးဆၢသ့ၣ်တဖၣ် မ့ၢ်ဘၣ်မး ပဝဲဒၣ်သ့ၣ်တဖၣ် ပဖျိထီၣ် ဒီးပမၤလိဘၣ်အသီကဒီးတတီၤန့ၣ်လီၤ. ပမ့ၢ်တဖျိန့ၣ် ပတထီၣ်ဘၣ်ဆူအသီတတီၤဘၣ်. ဒ်န့ၣ်အသိး ပှၤလၢအကနုာ်လီၤလၢတၢ်ဖံးတၢ်မၤသ့ၣ်တဖၣ်ဒီး interview သ့ၣ်တဖၣ် မ့ၢ်တဖျိ, တၢ်သံကွၢ်စံးဆၢသ့ၣ်တဖၣ် မ့ၢ်တဖျိန့ၣ် စိတ်ချ ပတထီၣ်ဘၣ်လၢအသီတပတီၢ်ဘၣ်န့ၣ်လီၤ. ပတဒိးန့ၢ်ဘၣ်တၢ်ဖံးတၢ်မၤဘၣ်. တနံၤညါအံၤ ပဝဲဒၣ်သ့ၣ်တဖၣ် လၢပကိးလီၤပသး လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး တနံၤတနံၤ တသီတသီန့ၣ် ပအိၣ်ဒီး တၢ်သံကွၢ်ဖိသ့ၣ်တဖၣ် လၢကစၢ်ယွၤသံကွၢ်ပှၤ ဒီးပကဘၣ်သံကွၢ်လီၤက့ၤပသး လၢတနံၤတနံၤ တၢ်အိၣ်မူတၢ်လဲၤခီဖျိအဂီၢ်န့ၣ် တၢ်လဲၤခီဖျိအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢ မၤနၢၤတၢ် ဒီးလဲၤခီဖျိတၢ်သ့ၣ်တဖၣ်အံၤအဂီၢ်န့ၣ် တၢ်သံကွၢ်ဖိသ့ၣ်တဖၣ်အိၣ်ဝဲဒၣ် လၢပကစံးဆၢက့ၤအီၤစ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤလၢပတၢ်အိၣ်မူပူၤ တၢ်သံကွၢ်တၢတခါ လၢပကစံးဆၢသကိးအီၤ လၢကစၢ်ယွၤသံကွၢ်ပဝဲဒၣ်သ့ၣ်တဖၣ် ဖဲလၢလံာ် 1 မိၤၡ့ အဆၢဒိၣ် 3 အဆၢဖိ 9, နီၢ်နီၢ်တခီန့ၣ် ကစၢ်ယွၤသံကွၢ်ဝဲဒၣ် စီၤအၤဒၣ်, ကစၢ်ယွၤသံကွၢ်ဝဲဒၣ်စီၤအၤဒၣ် တဲဝဲဒၣ်, နအိၣ်ဖဲလဲၣ်ခီလဲၣ်. ဒီးကစၢ်ယွၤကိးထီၣ်ပိာ်ခွါဒီးစံးဘၣ်အီၤ, နအိၣ်ဖဲလဲၣ်ခီလဲၣ်. တၢ်သံကွၢ်ဖိယိယိဖိလီၤ. ဒီးတၢ်သံကွၢ်တထံၣ်အံၤန့ၣ် ပသ့ၣ်ညါဘၣ်လၢလံာ်စီဆှံဒီတဘ့ၣ်ညါအပူၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်သံကွၢ်လၢအဆိကတၢၢ်တဘီ ဆူပှၤကညီအအိၣ်န့ၣ်လီၤ. ဆူပှၤကညီအအိၣ်န့ၣ်လီၤ. လီၤကမၢကမၣ်တခါ လၢတချုးလၢကစၢ်ယွၤသံကွၢ်ဒံးတၢ်သံကွၢ်တထံၣ်အံၤန့ၣ် ပမ့ၢ်ကွၢ်လၢအဖီခိၣ်တစဲး, လံာ် 1 မိၤၡ့အဆၢဒိၣ် 3 လၢအဖီခိၣ်တစဲး တဲဝဲဒၣ်, ဒီး တၢ်လၢဂုၢ်န့ၣ် ကူၣ်တၢ်သ့န့ၢ်ကယဲၢ်ဆၣ်ဖိကီၢ်ဖိလၢပှၢ်လၢ်ကျါ လၢကစၢ်ယွၤတ့လီၤအီၤန့ၣ်တက့ၢ်လီၤ. ဒီးစံးဘၣ်ပိာ်မုၣ်န့ၣ် ကယဲၢ်သ့ၣ်အိၣ်လၢတၢ်သၣ်အလီၢ်ပူၤ တထံးလၢ်လၢ်န့ၣ် ယွၤမၤလိာ်သု အီၣ်အီၤတဂ့ၤန့ၣ်သပှၢ်တၢၢ်ဧါ. တနံၤညါအံၤ ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ တၢ်လၢကဟဲမၤလီၤဖးပှၤ ဒ်သိးဒီးပကဖျိထီၣ်လၢတသီဘၣ်တသီ တသီဘၣ်တသီလၢပတၢ်အိၣ်မူအလဲၤခီဖျိန့ၣ် တချုးလၢကစၢ်ယွၤသံကွၢ်ဒံးပှၤန့ၣ် ပှၤလၢအသံကွၢ်ဆိပှၤအိၣ်န့ၣ်လီၤ. တၢ်လၢဂုၢ်, တၢ်လၢဂုၢ် သံကွၢ်ဆိဝဲဒၣ်ပိာ်မုၣ်, ဒီးတဲဝဲဒၣ် ကစၢ်ယွၤ တဲဝဲဒၣ်လၢ အီၣ်အီၤတဂ့ၤန့ၣ်သပှၢ်ကတၢၢ်ဧါ. သပှၢ်ကတၢၢ်ဧါ. စရီ တၢ်သံကွၢ်အဆိကတၢၢ်လၢလံာ်စီဆှံအပူၤန့ၣ် ကမ့ၢ်ဒၣ်တၢ်သံကွၢ်လၢအစးထီၣ်ဒီးဂုၢ်လၢအမ့ၢ်ဝဲဒၣ် တၢ်တဂ့ၤတဝါမုၣ်ကီၤလံၢ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤ အဝဲဒၣ်မၤလီၤတံၢ်ကဒီးဝဲဒၣ် တၢ်သံကွၢ်လၢပဝဲဒၣ် ပှၤကညီသ့ၣ်တဖၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. သံကွၢ်ဝဲဒၣ်စီၤအၤဒၣ်, နအိၣ်ဖဲလဲၣ်ခီလဲၣ်. တမ့ၢ်လၢကစၢ်ယွၤတသ့ၣ်ညါဝဲဒၣ်အဃိဘၣ်. ကစၢ်ယွၤသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်လၢကစၢ်ယွၤအဲၣ်ဝဲဒၣ် စီၤအၤဒၣ်, ဒ်သိးဒီးစီၤအၤဒၣ်အတၢ်အိၣ်မူအံၤ သုတတုၤဆူတၢ်ဟးဂူာ်ဟးဂီၤ, ဒီးသုတမ့ၢ်ပှၤတဂၤလၢအိၣ်ခူသူၣ်ဝဲဒၣ်လၢကစၢ်ယွၤအမဲာ်ညါ, တဲဝဲဒၣ်အိၣ်ခူသူၣ်ဝဲဒၣ်လၢတၢ်သၣ်လီၤအသးကံၢ်ပူၤ, သုတမ့ၢ်ပှၤဒ်သိးန့ၣ်အဂီၢ်န့ၣ် ကစၢ်ယွၤအဲၣ်ဝဲ, ဒီးသံကွၢ်ဝဲဒၣ်ဒီးကိးထီၣ်အီၤစ့ၢ်ကီးန့ၣ်လီၤ. တနံၤညါအံၤ တၢ်လီၢ်လၢပအိၣ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ကစၢ်ယွၤထံၣ်ပဝဲဒၣ်သ့ၣ်တဖၣ်, ဘၣ်ဆၣ်သနာ်က့ မ့မ့ၢ်ပဝဲဒၣ်သ့ၣ်တဖၣ်တခီန့ၣ် မ့ၢ်ပပာ်တဒၢပသး, ဒီးကစၢ်ယွၤလၢပတၢ်ထံၣ်လိာ်ပသးဒီးကစၢ်ယွၤန့ၣ်ဧါ. တနံၤညါအံၤ ကစၢ်ယွၤလၢအအဲၣ်ပဝဲဒၣ်သ့ၣ်တဖၣ်အံၤန့ၣ်, ကစၢ်ယွၤလၢအဲၣ်ပဝဲဒၣ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 19 အဆၢဖိ 20, လံာ်လူၤကၣ်အဆၢဒိၣ် 19, sorry, အဆၢဒိၣ် 19 အဆၢဖိ 10 န့ၣ် တဲဝဲဒၣ်, အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲ ဒ်သိးအကဃုန့ၢ် ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပှၤလၢအကဃုဝဲဒၣ် ပှၤလၢအဟါမၢ်တဖၣ် ဒီးကအုၣ်က့ၤခီၣ်က့ၤဝဲဒၣ်န့ၣ်လီၤ. စီၤအၤဒၣ် အဝဲဒၣ်ဘၣ်သ့ၣ်သ့ၣ်ကမ့ၢ်ပှၤတဂၤလၢဟါမၢ်လၢကစၢ်ယွၤအမဲာ်ညါန့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤဃုအီၤ ကိးထီၣ်အီၤ ဒီးတဒုးတုၤအီၤဆူတၢ်ဟးဂီၤဘၣ်န့ၣ်လီၤ. အဃိသတးဒီးပသ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါ တၢ်အၢၣ်လီၤအီလီၤ လၢလံာ်လူၤကၣ်အဆၢဒိၣ် 6 အဆၢဖိ 46 တုၤလၢ 49 အပူၤန့ၣ်လီၤ. လံာ်လူၤကၣ်အဆၢဒိၣ် 6 အဆၢဖိ 46 တုၤလၢ 49 အပူၤန့ၣ်လီၤ. တဲဒၣ်, တၢ်လၢယမၤလိာ်သုန့ၣ် သုတမၤဘၣ်ဒီး ဘၣ်မနုၤလၢသုကိးယၤ ကစၢ်ဧၢ, ကစၢ်ဧၢလဲၣ်. တနံၤညါအံၤ ကစၢ်ယွၤအတၢ်မၤလိာ်ဖိ ထဲဒၣ်တဘီဖိလီၤ. ထဲဒၣ်တဘီဖိလီၤ. သ့ၣ်တထူၣ်န့ၣ် အသၣ်န့ၣ် တဘၣ်အီၣ်တဂ့ၤ, ယိယိဖိလီၤ. တဘၣ်အီၣ်တဂ့ၤ. တၢ်မၤလိာ်လၢကစၢ်ယွၤမၤလိာ်န့ၣ်မ့ၢ်ဒၣ်ယိယိဖိလီၤ. ပှၤကညီသ့ၣ်ညါ, နီၢ်အံၤစီၤအၤဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်သနာ်က့ဒီး, ဘၣ်ဆၣ်သနာ်က့ဒီး တဒိကနၣ်ဝဲဘၣ်. အဝဲဒၣ်သ့ၣ်တဖၣ်စ့ၢ်ကီးကိးဝဲဒၣ် ကစၢ်ဧၢ, ကစၢ်ဧၢန့ၣ်လီၤ. ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 3 အဆၢဖိ 3 န့ၣ် တဲဒၣ် မ့မ့ၢ်သ့ၣ်အိၣ်လၢတၢ်သၣ်အလီၢ်အသးကံၢ်ပူၤတထံၣ်န့ၣ် ယွၤစံးဝဲဒၣ်, ယွၤစံးဝဲဒၣ်. ဒီးအအံၤမ့ၢ်ဝဲဒၣ် အဝဲသ့ၣ်တဖၣ်န့ၣ် ကိးထီၣ်ဝဲဒၣ် ကစၢ်ဧၢ, ကစၢ်ဧၢ, ဒီးကိးဝဲဒၣ်ယွၤအမံၤန့ၣ်လီၤ. ဘၣ်ဆၣ်သနာ်က့ဒီး အဝဲဒၣ်သ့ၣ်တဖၣ်န့ၣ် ကိးဝဲဒၣ်ကစၢ်ယွၤ ဘၣ်ဆၣ်သနာ်က့ တၢ်လၢကစၢ်ယွၤမၤလိာ်အဝဲဒၣ်သ့ၣ်တဖၣ်န့ၣ် တမၤဝဲဘၣ်. အဃိသတးန့ၣ်ဒီး တနံၤညါအံၤ တၢ်လၢပကဘၣ်ပာ်သူၣ်ပာ်သး ကစၢ်ယွၤဒုးသံကွၢ်ပဝဲဒၣ်သ့ၣ်တဖၣ် မ့ၢ်ပအိၣ်ဖဲလဲၣ်. သံကွၢ်ဝဲဒၣ်စီၤအၤဒၣ် နအိၣ်ဖဲလဲၣ်, စီၤအၤဒၣ် အိၣ်လၢသ့ၣ်တၢ်သၣ်လီၢ်အသးကံၢ်ပူၤ ပာ်တဒၢအသး မ့ၢ်လၢပျံၤတၢ်အဃိန့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် အလီၢ် တအိၣ်လၢပကဘၣ်ပျံၤတၢ်ဘၣ်. ကစၢ်ယွၤထံၣ်ပှၤ, ကစၢ်ယွၤသံကွၢ်ပဝဲဒၣ်သ့ၣ်တဖၣ်လၢပအိၣ်ဖဲလဲၣ်. တနံၤညါအံၤတၢ်အရ့ဒိၣ်ကတၢၢ် လၢပကဘၣ်မၤအီၤ, ဒီးတၢ်လီၢ်လၢပကဘၣ်အိၣ်အီၤ မ့ၢ်ဒၣ်လၢကစၢ်ယွၤအပူၤန့ၣ်လီၤ. ကစၢ်ယွၤအပူၤန့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 16, 17 သိၣ်လိပှၤ ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အၢသီလီၤ. မၤသးဒ်န့ၣ်ဒီးကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. တနံၤညါအံၤ တၢ်ဘၣ်ကစၢ်ယွၤအသး, ပအိၣ်တၢ်တမ့ၢ်လၢပအိၣ်လၢကစၢ်အပူၤယိယိဘၣ်. ပကဘၣ်အိၣ်လၢတၢ်ဘၣ်ကစၢ်အသးစ့ၢ်ကီး မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်အ့းဖ့းစူးအဆၢဒိၣ် 5, 16, 17 ဒီးဆူအဖီလာ်န့ၣ် ပကထံၣ်ဘၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်စံးထီၣ်ပတြၢၤကစၢ်ယွၤ, ဒီးတကးဒံးဘၣ် ပကဘၣ်အိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢတၢ်ခဲလၢာ်ခဲဆ့အဖီခိၣ်, ဒီးပမ့ၢ်ဆဲးကွၢ်ကဒီးလၢ အ့းဖ့းစူးအဆၢဒိၣ် 5 ဒီတဆၢညါအဖီလာ်န့ၣ်, ပမ့ၢ်က့ၤ နိဂုံးချုပ်က့ၤအီၤန့ၣ် ကတၢၢ်ဒၣ်ဒီးတၢ်အဲၣ်တၢ်ကွံအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ကတၢၢ်ဝဲဒၣ်ဒီးတၢ်အဲၣ်တၢ်ကွံအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါအံၤ ပကဘၣ်သ့ၣ်ညါ တၢ်လၢတၢ်ဘၣ်ကစၢ်အသးန့ၣ် မ့ၢ်တၢ်အဲၣ်တၢ်ကွံ ဒ်အဝဲဒၣ်အဲၣ်ပှၤအသိး အဝဲဒၣ်ဆှၢဝဲဒၣ် လၢပကအဲၣ်ဆၢက့ၤအီၤတကးဒံးဘၣ် သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်အသိးန့ၣ်ဒီး တနံၤညါအံၤ ပကိးထီၣ်လၢကစၢ်ကစၢ်ဧၢ, ဒီးပကဘၣ်တိၢ်န့ၢ်အတၢ်မၤလိာ် အအံၤမ့ၢ်ဝဲဒၣ် တၢ်ဘၣ်ကစၢ်အသး လၢအမ့ၢ်ဝဲဒၣ် ပတၢ်အိၣ်မူလၢအပာ်ဖျါထီၣ်ဝဲဒၣ်ကစၢ်ယွၤအတၢ်ဘၣ်အသးန့ၣ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, တနံၤညါအံၤ ပကအိၣ်ခူသူၣ် ပကပာ်တဒၢပမဲာ်အကၠီတအိၣ်ဘၣ်. မ့ၢ်လၢကစၢ်ယွၤ အဝဲဒၣ်အဲၣ်ပှၤ ဒီးအဝဲဒၣ် မိၢ်တ့ၢ်လံပဝဲဒၣ်သ့ၣ်တဖၣ်လၢအဘျုးအဖှိၣ်လၢပတၢ်အိၣ်မူ တုၤလီၤလၢဆၢကတီၢ်နၣ်ရံၣ်ခဲအံၤ ဒီးတကးဒံးဘၣ် အၢၣ်လီၤတၢ်ဒီးပှၤ လၢ အိၣ်ဒီးပဝဲဒၣ်သ့ၣ်တဖၣ် ကိးမုၢ်နံၤမုၢ်နၤန့ၣ် တုၤအတၢ်ဆိကတၢၢ်. အဃိသတးန့ၣ်ဒီး ဖဲလၢကစၢ်ယွၤမ့ၢ်သံကွၢ်ပှၤ, ကစၢ်ယွၤမ့ၢ်သံကွၢ်ပှၤ, နအိၣ်ဖဲလဲၣ်ခီလဲၣ်န့ၣ် မ်ပတၢ်စံးဆၢအံၤန့ၣ်ကမ့ၢ်ဝဲဒၣ်, ကစၢ်ဧၢ, ယအိၣ်လၢနမဲာ်ညါ, ဒီးယမူဒ်တၢ်ဘၣ်နသးဒၣ်နဲအသိးန့ၣ်လီၤ. တၢ်စံးဆၢဖိအံၤ မ်ကမ့ၢ်ဒၣ်လၢပဝဲကိးဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ယအိၣ်လၢနမဲာ်ညါ, ဒီးယမူဒ်တၢ်ဘၣ်နသးန့ၣ်လီၤ. ခံဘီတဘီ ပမ့ၢ်ကွၢ်လၢလံာ်မးသဲအဆၢဒိၣ် 20 အဆၢဖိ 29 တုၤလၢ 34, လံာ်မးသဲအဆၢဒိၣ် 20 အဆၢဖိ 29 တုၤလၢ 34 န့ၣ်, ဒ်မၢကပပူၤသရၣ်အဝဲဒၣ်ဖးဖျါထီၣ်တ့ၢ်လံဝဲဒၣ်အသိး, ယအဲၣ်ဒိးဖးလၢ 32, ဒီးယ့ၣ်ၡူးအိၣ်ကတီၢ်, ဒီးကိးဃီၤအီၤဒီးစံးဝဲဒၣ်, မ့ၢ်အဘၣ်သုသး လၢယကမၤသုလၢမနုၤတမံၤလဲၣ်. တနံၤညါအံၤကစၢ်ခရံာ် တၢ်သံကွၢ်ခံဘီတဘီ လၢကစၢ်ခရံာ်သံကွၢ်ပဝဲဒၣ်သ့ၣ်တဖၣ်, မ့ၢ်အဘၣ်သုသး လၢယကမၤသုလၢမနုၤတမံၤလဲၣ်. ဖဲန့ၣ်န့ၣ် တဲဒၣ်ပှၤမဲာ်ဘျီၣ်လၢအဆ့ၣ်နီၤလၢကျဲဃၢၤခံဂၤ တုၤအနၢ်ဟူယ့ၣ်ၡူးဟဲတြူာ်ဝဲဒီး ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤစၢ်ပှၤတက့ၢ်. ဒီးပှၤဂီၢ်မုၢ်ဒုးအလိၤ ဒ်သိးအကဘိၣ်အိၣ်ကလာ်ဘၣ်ဆၣ်ဒီး, အဝဲသ့ၣ်ကိးပသူထီၣ်အါထီၣ်ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤစၢ်ပှၤတက့ၢ်. ကစၢ်လၢ ပှၤမဲာ်ဘျီၣ်ခံဂၤကိးထီၣ်အီၤန့ၣ် ကစၢ်တလဲၤပူၤကွံာ်အတၢ်ကိးဘၣ်. လံာ်စီဆှံတဲဝဲဒၣ်လီၤတံၢ်လီၤဆဲးတဲဒၣ် ယ့ၣ်ၡူးအိၣ်ကတီၢ်, အိၣ်ကတီၢ်, ဒီးသံကွၢ်ဝဲဒၣ်, မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ်. ဖဲန့ၣ်န့ၣ်တဲဝဲဒၣ်လၢ အမဲာ်ချံန့ၣ် မ်ပမဲာ်ကအိးထီၣ်အသးတက့ၢ်. အဝဲဒၣ်သ့ၣ်တဖၣ်အဲၣ်ဒိးထံၣ်က့ၤတၢ်န့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးဝဲဒၣ်မၤကပီၤထီၣ်န့ၢ်အမဲာ် ခီဖျိလၢထိးဘၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါတတီၤအံၤစ့ၢ်ကီး သံကွၢ်က့ၤပဝဲဒၣ်သ့ၣ်တဖၣ်, သံကွၢ်က့ၤပဝဲဒၣ်သ့ၣ်တဖၣ်လိၤလိၤန့ၣ်လီၤ. မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ်. တနံၤညါအံၤပအိၣ်လၢကစၢ်အပူၤ, ဒီးပအိၣ်မူဒ်တၢ်ဘၣ်ကစၢ်အသးလံ. ကစၢ်မ့ၢ်သံကွၢ်ကဒီးပဝဲဒၣ်သ့ၣ်တဖၣ်, မ့ၢ်အဘၣ်သုသး လၢယကမၤသုလၢတၢ်မနုၤတမံၤလဲၣ်. လံာ် 1 စီၤပၤအဆၢဒိၣ် 3 အဆၢဖိ 9, 1 စီၤပၤအဆၢဒိၣ် 3 အဆၢဖိ 9, စီၤၡလိၤမိၣ်, စီၤၡလိၤမိၣ် ကစၢ်ယွၤလၢယဲၢ်န့ၣ် ကစၢ်ယွၤလီၣ်ဖျါထီၣ်အသးလၢတၢ်မံမီၢ်, ဒီးကစၢ်ယွၤမၢအဃ့တၢ်, ဖဲန့ၣ်လၢ 9 န့ၣ်, 3:9 န့ၣ် အဝဲဒၣ်ဃ့တၢ်, အဝဲဒၣ်ဃ့တၢ် ဒီးတၢ်လၢအဝဲဒၣ်ဃ့ဝဲန့ၣ် မ့ၢ်ဒၣ်တၢ်ယိယိဖိ, မ့ၢ်ဒၣ်တၢ်ယိယိဖိလီၤ. တဲဒၣ်မၤသးဒ်န့ၣ်ဒီး ဟ့ၣ်လီၤနခ့နပှၤအသူၣ်ဆးအသးဆး ဒ်သိးအကစံၣ်ညီၣ်နပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၢ်ဒီးတၢ်အၢအဆၢန့ၣ်တက့ၢ်. ကစံၣ်ညီၣ်ပှၤဂီၢ်မုၢ်, ကနီၤဖးတၢ်ဂ့ၢ်ဒီးတၢ်အၢအဆၢ ဒီးလံာ်စီဆှံတဲဝဲဒၣ်လၢ တၢ်ဃ့တမံၤလၢစီၤၡလိၤမိၣ်ဃ့ဝဲဒၣ်န့ၣ် မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်မးန့ၣ်လီၤ. ဒီး 13, 14 ပမ့ၢ်ဖးကဒီးန့ၣ်တဲဝဲဒၣ် ကစၢ်ယွၤဟ့ၣ်အီၤတၢ်လၢအဃ့ဝဲတကးဒံးဘၣ်, ဟ့ၣ်အီၤတၢ်ထူးတၢ်တီၤခဲလၢာ်ခဲဆ့, ဒီးတကးဒံးဘၣ်ဒီး ပှၤလၢအမဲာ်ညါ ပှၤလၢအလီၢ်ခံ ပှၤဒ်သိးအီၤန့ၣ်တအိၣ်ဘၣ်. တနံၤညါအံၤ တၢ်ဘၣ်ကစၢ်အသး တၢ်လၢပဃ့သ့ၣ်တဖၣ်န့ၣ် ကစၢ်ယွၤဘၣ်အသး လၢကမၤလၢပှဲၤန့ၢ်ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 7 ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်, ဒိတကျိၤတၢ်တက့ၢ်ဒီးတၢ်ကအိးထီၣ်န့ၢ်သုဂီၢ်လီၤ. တနံၤညါအံၤအလီၢ်အိၣ်စဲဃဲး လၢပကဘၣ်ဃ့, ဃ့တၢ်လၢကစၢ်ယွၤအအိၣ် ဖဲလၢကစၢ်ယွၤသံကွၢ်ပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီ, ကစၢ်ယွၤန့ၣ်သံကွၢ်ပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီလီၤ. မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ်. တနံၤညါအံၤဃ့တၢ်န့ၣ်တက့ၢ်. ကစၢ်ယွၤကမၤလၢပှဲၤန့ၢ်သု ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်အံၤ ကစၢ်ယွၤကမၤလၢပှဲၤန့ၣ်လီၤ. တနံၤညါအံၤ ပတဘၣ်ဆိကမိၣ်လၢပမဲာ်ချံထံၣ်တၢ်အဃိဒီး ပကမ့ၢ်ပှၤသ့ၣ်တဖၣ်လၢအထံၣ်ဖျါတၢ်ရှဲရှဲလဲလဲတဂ့ၤ. ပှၤတနီၤနီၤ မဲာ်ချံထံၣ် ဘၣ်ဆၣ်အသးအမဲာ်န့ၣ်ခံး, အသးအမဲာ်ခံး. အဃိသတးန့ၣ်ဒီး အဝဲဒၣ်သ့ၣ်တဖၣ် တထံၣ်တၢ်ဖျိဖျိဖျါဖျါဘၣ်. အဃိသတးန့ၣ်ဒီး တနံၤညါအံၤပဝဲဒၣ်သ့ၣ်တဖၣ် ပနီၢ်ခိအမဲာ်မ့ၢ်ထံၣ်တၢ်ဘၣ်ဆၣ် ပသးအမဲာ်မ့ၢ်ခံးန့ၣ် ဃ့တၢ်တမံၤန့ၣ်လၢကစၢ်ယွၤအအိၣ်, ဒ်သိးဒီးကစၢ်ယွၤကဒုးကပီၤထီၣ်နသးအမဲာ်. တနံၤညါအံၤပစု လၢနီၢ်ခိအံၤဂ့ၤဘၣ်ဆၣ် ပစုလၢသူၣ်လၢသး, မ့မ့ၢ်စုလၢအဖုၣ် မ့မ့ၢ်စုလၢအစၢ်န့ၣ် ဃ့ ဒ်သိးဒီးပစုကအိၣ်ဒီးဂံၢ်ဆူၣ်ဘါဆူၣ်, ပစုအံၤ ကမ့ၢ်စုလၢအဟ့ၣ်မၤစၢၤတၢ်, တၢ်ဂံၢ်စၢ်ဘါစၢ်တမံၤန့ၣ် ဃ့လၢကစၢ်ယွၤအအိၣ်. ဒ်န့ၣ်အသိး ပခီၣ်အတၢ်ထွဲ, မ့မ့ၢ်လၢနီၢ်ခိအတၢ်ထွဲဒုးဂ့ၤဘၣ်ဆၣ် မ့မ့ၢ်လၢနီၢ်သးအတၢ်ထွဲ မ့ၢ်ဆံးမ့ၢ်စှၤမ့ၢ်တဂ့ၤန့ၣ်ဒီး ဃ့တၢ်ဂံၢ်စၢ်ဘါစၢ်တမံၤအံၤ လၢကစၢ်ယွၤ ဒ်သိးဒီးကစၢ်ယွၤကမၤဆူၣ်ထီၣ်က့ၤ ပတၢ်ဂံၢ်စၢ်ဘါစၢ်တမံၤအံၤစ့ၢ်ကီးန့ၣ်တက့ၢ်. အဃိသတးန့ၣ်ဒီး တၢ်ကတိၤဖိအိၣ်ဝဲဒၣ်တခါ တဲဝဲဒၣ် တဘၣ်ပျံၤတၢ်လၢနကဃ့တၢ်လၢကစၢ်ယွၤအအိၣ်တဂ့ၤ. တဘၣ်ပျံၤတၢ်လၢနကဃ့တၢ်လၢကစၢ်ယွၤအအိၣ်တဂ့ၤ. အိၣ်ကတဲာ်ကတီၤနသးထီဘိလၢကစံးဆၢနၤန့ၣ်တက့ၢ်. အိၣ်ကတဲာ်ကတီၤနသးထီဘိလၢကစံးဆၢနၤန့ၣ်တက့ၢ်. အဃိသတးဒီးတနံၤညါအံၤ တၢ်လၢ ပကဃ့ တၢ်လၢကစၢ်ယွၤသံကွၢ်ပဝဲဒၣ်သ့ၣ်တဖၣ် မ့ၢ်အဘၣ်သုသး လၢယကမၤသုလၢမနုၤတမံၤလဲၣ်အဖီခိၣ်န့ၣ် တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ်လၢဃ့ တၢ်လၢပဂံၢ်စၢ်ဘါစၢ်သ့ၣ်တဖၣ်အံၤ ဒ်သိးဒီးကမ့ၢ်က့ၤတၢ်ဂံၢ်ဆူၣ်ဘါဆူၣ် လၢပဝဲဒၣ်သ့ၣ်တဖၣ်အဂီၢ် အဒိၣ်ကတၢၢ် လၢကစၢ်ယွၤအလၤကပီၤအဂီၢ်န့ၣ် ဃ့တၢ်ဂံၢ်စၢ်ဘါစၢ် ဆူကစၢ်ယွၤအအိၣ် ဒ်သိးဒီးကစၢ်ယွၤကမၤလၢပှဲၤက့ၤန့ၢ်က့ၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဆူတၢ်ဂံၢ်ဆူၣ်ဘါဆူၣ်စ့ၢ်ကီးန့ၣ်တက့ၢ်. တၢ်သံကွၢ်သၢဘီတဘီ ဒီးအကတၢၢ်တဘီ လၢတနံၤညါအံၤ ပကမၤလိသကိး တၢ်သံကွၢ်သၢဘီတဘီဒီးအကတၢၢ်တဘီ Did the Bible live in me today? Did the Bible live in me today? ကစၢ်ယွၤအကလုၢ်ကထါ မူလၢယပူၤလံဧါ. ယွၤအကလုၢ်ကထါ မူလၢယပူၤလံဧါ. တၢ်တမံၤအံၤဒုန့ၣ် မ့ၢ်ဒၣ်တၢ်သံကွၢ် လၢပကဘၣ်က့ၤသံကွၢ်လီၤက့ၤပသး လၢကိးမုၢ်နံၤဒဲး လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 7, သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသး သုကဃ့တၢ်ဒီး သုကဒိးန့ၢ်ဘၣ်, သုကန့ၢ်ဘၣ်လီၤ. ကစၢ်ယွၤအၢၣ်လီၤတၢ်ဒီးပှၤ, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤမး, သုဃ့တၢ်သုကန့ၢ်ဘၣ်. တနံၤညါအံၤ အဃိသတးန့ၣ်ဒီးတၢ်သံကွၢ်, ယွၤကလုၢ်ကထါမူလၢယပူၤလံဧါ. ယွၤကလုၢ်ကထါမူလၢယပူၤလံဧါ. တၢ်လၢသိလ့ၣ်တခိၣ်, လၢကလဲၤတၢ်လၢ highway ကလဲၤတၢ်လၢတၢ်လီၢ်အယံၤ သိကဘၣ်ပှဲၤဝဲဒၣ်, ဒီးတကးဒံးဘၣ် သိလၢအအိၣ်လၢသိလ့ၣ်အပူၤန့ၣ် ကဘၣ်မ့ၢ်သိလၢအကဆှီန့ၣ်လီၤ. ဒ်န့ၣ်အသိး ပှၤတဂၤ ဒ်သိးဒီးအဝဲဒၣ်ကဒိၣ်ထီၣ်လၢနီၢ်ခိက့ၢ်ဂီၤ ဖျါဃံဖျါလၤဒီးဒိၣ်ထီၣ် ပှဲၤပှဲၤ ဒိၣ်ထီၣ်ဒီးဖံးဒီးညၣ်အဂီၢ်န့ၣ်, တၢ်အီၣ်တၢ်အီလၢအဝဲဒၣ်အီၣ်ဝဲ, တၢ်ဟူးတၢ်ဂဲၤလၢအဝဲဒၣ်ဟူးဂဲၤဝဲန့ၣ်, ကဘၣ်မ့ၢ်တၢ်လၢအမ့ၢ်အဘၣ်, ဒီးတကးဒံးဘၣ် တၢ်အီၣ်တၢ်အီသ့ၣ်တဖၣ် ကဘၣ်မ့ၢ်တၢ်လၢအကဆှီ လၢကဲထီၣ်တၢ်ဂံၢ်တၢ်ဘါလၢအဂီၢ်န့ၣ်လီၤ. ဒ်န့ၣ်အသိးလီၤ. ပှၤစူၢ်က့ၤနာ်က့ၤတၢ်ဖိ အတၢ်အိၣ်မူအတၢ်ဒိၣ်ထီၣ်, အတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢလဲၤခီဖျိဝဲကန့ၢ်, အတၢ်အိၣ်မူ, တၢ်သံကွၢ်, တၢ်ဒိးစဲးသ့ၣ်တဖၣ်လၢဒိးစဲးဝဲကဖျိထီၣ်လၢတနံၤဘၣ်တနံၤအဂီၢ်န့ၣ်, တနံၤညါအံၤ မ့ၢ်ကစၢ်ယွၤအကလုၢ်ကထါ မူလၢအပူၤထဲလဲၣ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ပှၤတဂၤလၢကစၢ်ယွၤအကလုၢ်ကထါ မ့ၢ်မူတစဲးဖိန့ၣ်, လၢတၢ်ကွၢ်ဆၢၣ်မဲာ်တစဲးဒုး အဝဲဒၣ်ကမၤနၢၤဝဲဒၣ်, ဘၣ်ဆၣ်တၢ်ကွၢ်ဆၢၣ်မဲာ်မ့ၢ်ဒိၣ်ဒုန့ၣ် အဝဲဒၣ်မၤနၢၤဝဲတသ့လၢၤဘၣ်. ပှၤတဂၤလၢ ကစၢ်ယွၤအကလုၢ်ကထါ မ့ၢ်မူလၢအပူၤအါအါ, ဒိၣ်ဒိၣ်မုၢ်မုၢ်, ဒီးအဝဲဒၣ်အနီၢ်ကစၢ်ဒၣ်ဝဲ, ဖဲလၢ မ့ၢ်လဲၤခီဖျိဒီးကွၢ်ဆၢၣ်မဲာ်ဝဲ တၢ်ကွၢ်ဆၢၣ်မဲာ်လၢအဒိၣ်မုၢ်သ့ၣ်တဖၣ်အဖီခိၣ်န့ၣ်, အဝဲဒၣ်ကမၤနၢၤဝဲဒီးကစၢ်ယွၤအစိကမီၤသပှၢ်ကတၢၢ်န့ၣ်လီၤ. တနံၤအံၤကစၢ်ယွၤအကလုၢ်ကထါ ကဘၣ်မူလၢပပူၤန့ၣ်လီၤ. မ့ၢ်တမူန့ၣ်တသ့ဘၣ်. မ့ၢ်ဂ့ၢ်ဒ်လဲၣ်, ပမ့ၢ်ဟီၣ်ခိၣ်, ပမ့ၢ်ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. တၢ်လၢပှၤကညီအတၢ်အိၣ်မူန့ၣ် တၢ်လၢတၢ်ပှဲၤတအိၣ်ဘၣ်. လိၣ်ဒၣ်ထီဘိတဘိယူၢ်ဃီန့ၣ်လီၤ. လိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. အမြဲတမ်း လိုအပ်နေသောသူများ ဖြစ်တယ်. ဆိုတော့ အန့ၣ်အဃိသတးန့ၣ်ဒီး ကစၢ်ယွၤန့ၣ်အိၣ်ကတဲာ်ကတီၤအသးထီဘိ လၢတၢ်လၢပဃ့တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်န့ၣ် ကမၤစၢၤမၤလၢပှဲၤန့ၢ်ပှၤ. ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤအကလုၢ်ကထါ တမူလၢပပူၤဘၣ်. အဃိသတးန့ၣ်ဒီး ဖဲဒၣ်ပသးပဃ့န့ၣ် ပတဒိးန့ၢ်ဘၣ်ဘၣ်. တနံၤညါအံၤ ကစၢ်ယွၤအကလုၢ်ကထါ ကဘၣ်မူလၢပပူၤ, မ့ၢ်မူမးန့ၣ်ဒီး တၢ်လၢအလိၣ်ဒီးပှၤ တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ပကမၤနၢၤန့ၣ်လီၤ. ဝံယံးရမံယၤ 15:16 ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတတီၤလၢစံးဝဲဒၣ်, ယထံၣ်န့ၢ်နတၢ်ကတိၤ, ဒီးယအီၣ်ကွံာ်အီၤလီၤ. ဒီးနကလုၢ်မ့ၢ်ယသူၣ်ခုယသးခု, ဒီးယသူၣ်ဖှံယသးညီအလီၢ်လီၤ. တနံၤညါကစၢ်အကလုၢ်ကထါ လၢပဟံးန့ၢ်အီၣ်အီသ့ၣ်တဖၣ် လၢတနံၤတနံၤတနံၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအဒုးသးခုပဝဲဒၣ်သ့ၣ်တဖၣ်, မ့ၢ်တၢ်လၢအမၤဆူၣ်ထီၣ်ပသးအဂံၢ်အဘါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤ စီၤပီလူး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ လံာ်ကလၤတံအဆၢဒိၣ် 2 အဆၢဖိ 20, လံာ်ကလၤတံ အဆၢဒိၣ် 2 အဆၢဖိ 20 တဲဝဲဒၣ်ဒ်လဲၣ်. ကလၤတံအဆၢဒိၣ် 2 အဆၢဖိ 20 န့ၣ်တဲဝဲဒၣ် ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအအဲၣ်ယၤ ဒီးဟ့ၣ်လီၤကွံာ်အသးလၢယဂီၢ်လီၤ. တနံၤညါအံၤ ပမူ, ပမူဘၣ်ဆၣ်တမ့ၢ်ပမူလၢပတၢ်ဂ့ၤတၢ်ဝါသ့ၣ်တဖၣ်အဃိဘၣ်. ပမူလၢကစၢ်ယွၤအဘျုးအဖှိၣ်အဃိန့ၣ်လီၤ. တနံၤညါအံၤ ပမူဘၣ်ဆၣ်တမ့ၢ်ပမူလၢပတၢ်မ့ၢ်တၢ်သ့ၣ်တဖၣ်အဃိဘၣ်. မ့ၢ်ဒၣ်ကစၢ်ဒုးမူပှၤ လၢကစၢ်ဟ့ၣ်ပှၤကလံၤဆှံ, ဒီးတကးဒံးဘၣ် ကစၢ်အိၣ်လၢပပူၤ, ဒီးပနီၢ်ကစၢ်ဒၣ်လဲာ်တမ့ၢ်ပတၢ်ဘၣ်. မ့ၢ်ဒၣ်ကစၢ်ယွၤအတၢ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပှၤလၢအမူလၢကစၢ်ယွၤအကလုၢ်ကထါသ့ၣ်တဖၣ်ဒုန့ၣ် တမ့ၢ်မူလၢအဝဲဒၣ်သ့ၣ်တဖၣ်အဂီၢ်ဘၣ်. မ့ၢ်ဒၣ်မူလၢကစၢ်ယွၤအဂီၢ်, ဒီးမူတုၤတၢ်လၢတၢ်ပှဲၤတစုန့ၣ်လီၤ. မ့မ့ၢ်ပှၤလၢမူဒၣ်လၢတၢ်အီၣ်တၢ်အီသ့ၣ်တဖၣ်ဒုန့ၣ် မ့ၢ်ဒၣ်ပှၤသ့ၣ်တဖၣ်လၢ မူလၢတၢ်အိၣ်မူယိယိ လၢအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤ Did the Bible live in me today? ယွၤကလုၢ်ကထါမူလၢယပူၤလံဧါန့ၣ် ပကဘၣ်သံကွၢ်လီၤက့ၤပသးကိးနံၤဒဲးန့ၣ်လီၤ. လီၤဆီဒၣ်တၢ် ပမ့ၢ်ပၢၢ်ထီၣ်တဘျီဃီန့ၣ် သံကွၢ်တၢ်သံကွၢ်ဖိသ့ၣ်တဖၣ်, ကစၢ်ယွၤသံကွၢ်ပှၤ, နအိၣ်ဖဲလဲၣ်, မ့ၢ်ယအိၣ်ဖဲလဲၣ်. ခံဘီတဘီ, တနံၤညါအံၤ ကစၢ်ယွၤသံကွၢ်ပှၤ, မ့ၢ်အဘၣ်နသးလၢယကမၤန့ၢ်နၤလၢတၢ်မနုၤတမံၤလဲၣ်. တနံၤညါအံၤ ပတၢ်ဂံၢ်စၢ်ဘါစၢ် လၢအိၣ်ဒီးပှၤမ့ၢ်တၢ်မနုၤလဲၣ်. ဘါထုကဖၣ်ဃ့တၢ်လၢကစၢ်ယွၤအအိၣ်, ကစၢ်ယွၤကမၤလၢပှဲၤန့ၢ်နၤသပှၢ်ကတၢၢ်န့ၣ်လီၤ. သၢဘီတဘီဒီးအကတၢၢ်တဘီလၢဒုးသ့ၣ်နီၣ်ထီၣ်က့ၤပှၤ, ကစၢ်ယွၤအကလုၢ်ကထါ မ့ၢ်မူလၢယပူၤကစီဒီလံဧါ. မ့ၢ်တမူဒီး ပကဘၣ်မၤတုၤအမူထီၣ် လၢပသးအပူၤ ဒီးပကဘၣ်အီၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဆူၣ်ဆူၣ် ပကဘၣ်အီၣ်အါအါ တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. အဃိသတးဒီးတၢ်ကတိၤလၢခံ ယအဲၣ်ဒိးတဲဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်တၢ်ကတိၤဖိအိၣ်ဝဲဒၣ် 10 ဖဲလၢနကးတံာ်ဃာ်နလံာ်စီဆှံအခါန့ၣ် တဘၣ်စံးနီတဘျီ လၢကစၢ်ယွၤန့ၣ် အိၣ်ဃိကလာ်တဂ့ၤ. မ့ၢ်ဖဲလၢပမ့ၢ်ကးတံာ်ဃာ်ကစၢ်ယွၤအကလုၢ်ကထါလံာ်စီဆှံန့ၣ် တဘၣ်တဲလၢ ကစၢ်ယွၤတဂၤအံၤဒုးမး အိၣ်ဘှီကလာ်, ကစၢ်ယွၤတဂၤအံၤ ဘၣ်မနုၤအဃိသတး တထံၣ်ယတၢ်ကွၢ်ဆၢၣ်မဲာ်သ့ၣ်တဖၣ်, တထံၣ်ယတၢ်လဲၤခီဖျိသ့ၣ်တဖၣ်လဲၣ်. ကစၢ်ယွၤတဂၤအံၤမး ယတၢ်ဝံတၢ်ယိးအဃၢသ့ၣ်တဖၣ်န့ၣ် ဘၣ်မနုၤအဃိသတး တဟံးန့ၢ်ယၤဒီးတမၤဖှံထီၣ်န့ၢ်ယၤလဲၣ်. တဘၣ်တဲဒ်န့ၣ်တဂ့ၤ. လၢနအိၣ်တခီပၤ ကစၢ်ယွၤအကလုၢ်ကထါမ့ၢ်နအိးထီၣ်တဘျီဘျီဧါ. အဃိသတးန့ၣ်ဒီး ဖဲလၢနကးတံာ်ဃာ်နလံာ်စီဆှံအခါန့ၣ် တဘၣ်စံးလၢကစၢ်ယွၤန့ၣ်အိၣ်ဃိကလာ်တဂ့ၤ. တနံၤညါအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်ပနၢ်ဟူတ့ၢ်လံ ကစၢ်ယွၤအတၢ်သံကွၢ်ဒီးတနံၤညါအံၤ ပကဘၣ်သံကွၢ်လီၤက့ၤပသး မ့ၢ်ကစၢ်ယွၤကလုၢ်ကထါမူလၢပပူၤလံဧါန့ၣ် ပဝဲကိးဂၤဒဲး မ်ပကသ့ၣ်နီၣ်ထီၣ်က့ၤ ဒီးတကးဒံးဘၣ်လၢပတၢ်အိၣ်မူဆူညါ လၢတနံၤဘၣ်တနံၤ တသီဘၣ်တသီ ပတၢ်အိၣ်မူတၢ်ဒိးစဲးသ့ၣ်တဖၣ်အပူၤ လၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး တနံၤညါအံၤ ပကစံးဆၢသကိး တၢ်စံးဆၢအဂ့ၤကတၢၢ် လၢအဘၣ်ကစၢ်ယွၤအသး ဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ် ကလူၤပိာ်ထွဲပခံ ထီဘိတဘိယူၢ်ဃီ ဒီးတစိၤဒၣ်ပဝဲဒၣ်သ့ၣ်တဖၣ်တုၤတၢ်လၢတၢ်ပှဲၤတစုန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ပဝဲဒၣ်ယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤ လၢလၢပှဲၤပှဲၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.